နံၤလၢအဂ့ၤ တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါယအိၣ်ဒီးတၢ်ကစီၣ်ဖုၣ်ဖုၣ်ကိာ်ဖိတခါခံခါ လၢအဲၣ်ဒိးဟဲရၤလီၤဒုးသ့ၣ်ညါဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ကစီၣ်တိခိၣ်တခါန့ၣ် ယဒိးန့ၢ်ဘၣ်ဖဲမဝီၤ ဖဲယသကိးတဂၤဝဲဆှၢန့ၢ်ယၤ ဘၣ်ဃးဒီးသုးက့ယဲၢ်တၢ်ကစီၣ်ဖုၣ်ဖုၣ်ကိာ်ဖိကွဲးဝဲဒၣ်ဒ်အံၤ, ဖဲ 8 သီ 9 2018 ဖဲ 8 သီမုၢ်နၤခီ ဖဲမနၤန့ၣ်သုန့ၣ် 8 9 2018 မနၤကၢၢ် 7 နၣ်ရံၣ် 7 ပနံး ပပှၤခးဒုၣ်ဒါဖဲထံမဲာ်ကလၤ ဒုၣ်ဒါအတၢ်ပညိၣ်တခီန့ၣ် ဘၣ်သ့ၣ်သ့ၣ်တဲဝဲဒၣ် ကဟံးန့ၢ်တလးအီခိၣ် ပှၤဘျီန့ၣ်ဒီးထံဒိၣ်ထၣ်အဟီၣ်ကဝီၤန့ၣ်လီၤ. ဘၣ်မနုၤအဃိသတးလဲၣ် ပနၢ်ဟူလၢညါလၢ KPTV သံကွၢ်ဝဲဒၣ် သုးရ့ၣ် 102 ခိၣ်တဂၤ တဲဝဲဒၣ်လၢပဘၣ်တၢ်လံၣ် ပဘၣ်တၢ်လံၣ်ပယီၤန့ၣ် ဃ့ကျဲလၢ ကဟဲက့ၤဖဲပမဲာ်ညါဝံၤဘျီန့ၣ်ဒီး ကက့ၤတလၢလီၤ. ဘၣ်ဆၣ်နာ်က့ၤဒီး တဲဝဲဒၣ်ပယီၤန့ၣ် လဲၤဝဲဒၣ်ဝံၤဘျီန့ၣ် တက့ၤတလၢဘၣ်န့ၣ် အခီပညီ ဆီလီၤအသးဖဲတၢ်ဘၢၣ်တီၤ ဖဲတၢ်လီၢ်လၢပှၤကညီဟီၣ်ကဝီၤ အဃိသတးဒီးန့ၣ် ယဆိကမိၣ်သးပယီၤန့ၣ် အတၢ်ရဲၣ်တၢ်ကျဲၤအိၣ်လၢအဲၣ်ဒိးဟဲဟံးန့ၢ်တၢ်လီၢ်တၢ်ကျဲဖဲသုးက့ယဲၢ်န့ၣ် လီၤတံၢ်လီၤဆဲးလီၤ. ကစးထီၣ်ဟဲအီၣ်ဝဲဒၣ်တဘျီတစဲး တဘျီတစဲး ဘၣ်မနုၤအဃိသတးလဲၣ်န့ၣ် သုးက့ယဲၢ်တၢ်လီၢ်န့ၣ် မ့ၢ်တၢ်လီၢ်တဘ့ၣ်လၢ ပကတဲတ့ၢ်မးလၢပယီၤန့ၣ် ထီၣ်ဝဲဒၣ်တညီဘၣ်အဃိသတးဒီးန့ၣ် ပယီၤဃုကျဲအဘိဘိလီၤ ခါခါအံၤန့ၣ် အခါခါအံၤစ့ၢ်ကီး တဲဝဲဒၣ်လၢ ဖဲအံၤန့ၣ် မနၤကၢၢ် 7 နၣ်ရံၣ် 7 ပနံး ပပှၤခးဒုၣ်ဒါဖဲထံမဲာ်ကလၤ ဒုၣ်ဒါတၢ်ပညိၣ်ဘၣ်သ့ၣ်သ့ၣ် ကဟံးန့ၢ်တလးအီခိၣ် ထံဒိၣ်ထၣ်အဟီၣ်ကဝီၤန့ၣ်လီၤ. အဝဲန့ၣ် ယဆိကမိၣ်သးလၢ ပကဘၣ်ကျဲၤကဒါက့ၤမ့ၢ်ချ့လီၤ. နမ့ၢ်မၢတုၤလၢဆီလီၤ ဆီတံၢ်လီၤခံ ယံာ်ထီၣ်ယံာ်ထီၣ်ဘျီဒီး ယဆိကမိၣ်သး နဘှီတန့ၢ်လၢၤဘၣ်. အဝဲကအိၣ်ဖးထီလိာ်ဖဲန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ဘၣ်ဃးဒီးသုးက့ယဲၢ် အတၢ်ကစီၣ်ဖုၣ်ဖုၣ်ကိာ်ဖိတခါ ဒီးဆူမဲာ်ညါတခါန့ၣ် တၢ်ကစီၣ်တခါအံၤဟံးန့ၢ်လၢ ဘီကီးငါလဲၣ် ဖဲ 8 9 2018 စ့ၢ်ကီး ကွဲးဝဲဒၣ်ဒ်အံၤ, ပယီၤမၤလီၤကမၢကမၣ်အသး အဝဲန့ၣ်တၢ်ကစီၣ်အခိၣ်တီ ဒီးကွဲးဆူမဲာ်ညါတဲဝဲဒၣ် မ့ၢ်တၢ်ဟူးတၢ်ဂဲၤတခါ လၢအလီၤဆီ လၢအလီၤဆီဘၣ်ပှၤအါဂၤအသး မ့ၢ်လၢပယီၤတပာ်ဖျါအတၢ်ပာ်သးလၢအဂ့ၤ အဝံသးစူၤနီၤ မ့ၢ်လၢပယီၤတပာ်ဖျါအတၢ်ပာ်သးလၢအဂ့ၤဆူရိဟင်ဂျာအဖီခိၣ်နီတဘျီဘၣ်. ဖဲခံနွံအပူၤကွံာ် ကမံးတံာ်လၢကီၢ်စၢဖှိၣ် ပာ်ဖျါထီၣ်ဝဲဒၣ်လၢပယီၤသုးအတၢ်မၤသံ ဒီးအတၢ်မၤလီၤတူာ်ပှၤရိဟင်ဂျာအကလုာ် ဖဲနံၣ် 2017 ဒီးဖဲန့ၣ်အခါန့ၣ် တဲဝဲဒၣ်ပှၤနွံကလီၢ်အဂၤန့ၣ် တဲဝဲဒၣ်ဘၣ်ဃ့ၢ်မှံဟးဖျိးဆူ Bangladesh အကီၢ် အခါဖဲန့ၣ်န့ၣ် ပယီၤသနာ်က့ ဘၣ်တၢ်ကွၢ်ထံအီၤလၢထံကီၢ်အါဘ့ၣ် မ့ၢ်လၢအနီၣ်န့ၢ်ဆူၣ်ဝဲဒၣ်ပှၤရိဟင်ဂျာတဖၣ် လၢကဟးထီၣ်ကွံာ်လၢအကီၢ်ပူၤ အဃိသတးဒီး တဲကီၢ်အါဘ့ၣ်ကတိၤဆါဝဲဒၣ်ပယီၤအပဒိၣ် ကတိၤဝဲဒၣ်လၢတၢ်ကတိၤဆါဆါန့ၣ်လီၤ. ဒီးဖဲ 8 9 2018 အူစီၤထ့ တဲဝဲဒၣ် ကီၢ်ခိၣ်ပှၤဟ့ၣ်တၢ်ကစီၣ် ပာ်ဖျါထီၣ်ဝဲဒၣ် ဖဲနေပြည်တော်အဝ့ၢ် လၢပှၤအါဂၤအမဲာ်ညါစံးဝဲဒၣ်လၢ ပအိၣ်ဒီးတၢ်မုၢ်လၢ်ထီဘိ လၢပကဆှၢက့ၤပှၤရိဟင်ဂျာတဖၣ် ဝံသးစူၤ လၢတၢ်ဆှၢက့ၤပှၤရိဟင်ဂျာတဖၣ်ကစးထီၣ်အသး ဒီးယနာ်လၢ စးထီၣ်ခဲအံၤဝံၤအလီၢ်ခံ တၢ်ရဲၣ်တၢ်ကျဲၤတဖၣ် ကလဲၤအသးဘျ့ဘျ့ဆှီဆှီန့ၣ်လီၤ. အဝဲအံၤန့ၣ် မ့ၢ်တၢ်ကတိၤဖုၣ်ဖုၣ်ကိာ်ဖိတခါလၢအူစီၤထ့ ပာ်ဖျါထီၣ်ဝဲဒၣ်န့ၣ်လီၤ. အူစီၤထ့အတၢ်ကတိၤယကဖးတဘျီကဒီး တဲဝဲဒၣ်ပအိၣ်ဒီးတၢ်မုၢ်လၢ်ထီဘိ လၢတၢ်ဆှၢက့ၤပှၤရိဟင်ဂျာတဖၣ်ကစးထီၣ်အသး, ဒီးယနာ်လၢစးထီၣ်ခဲအံၤဝံၤအလီၢ်ခံ တၢ်ရဲၣ်တၢ်ကျဲၤတဖၣ်ကလဲၤသးဘျ့ဘျ့ဆှီဆှီန့ၣ်လီၤ. အူစီၤထ့တဲဝဲဒၣ်, ကတိၤတၢ်ဝံၤဘျီန့ၣ် တဲဝဲဒၣ်, ဒီးစံးဘၣ်ပှၤမၤတၢ်ကစီၣ်ဖိသ့ၣ်တဖၣ်လၢ အတဖီၣ် phone ဒီးတဟ့ၣ်တၢ်ကစီၣ်နီတမံၤလၢၤဘၣ်. အဂ့ၢ်အကျိၤခီန့ၣ် တတဲဖျါဝဲဒၣ်ဘၣ်. မ့ၢ်တဖီၣ် phone ဒီးတဟ့ၣ်တၢ်ကစီၣ်ဘၣ်န့ၣ် လၢမနုၤအဃိလဲၣ်, အူစီၤထ့တပာ်ဖျါဝဲဒၣ်ဘၣ်န့ၣ်လီၤ. ဒီးတၢ်ကစီၣ်ဖုၣ်ကိာ်ဖိတခါကဒီးဖဲ 7 9 2018, 6 သီဒီး 7 သီ, 9 2018 တၢ်လီၢ်န့ၣ် မ့ၢ်ဝဲဒၣ် โรงแรมคุ้มภูคำ ဝ့ၢ်ကံၢ်မဲ ကီၢ်ကၠီၣ်တဲၣ်, အိၣ်ဒီးတၢ်အိၣ်ဖှိၣ်ဘၣ်ဃးတၢ်သူၣ်ထီၣ်တၢ်မုာ်တၢ်ခုၣ် လၢပှၤဖီၣ်စုကဝဲၤတဖၣ်အကျါ လၢအမၤတၢ်ပတုာ်တၢ်ခးလၢကီၢ်ဒီဘ့ၣ်အပူၤ 24 ဝီတဝီ, ပၣ်ဃုာ် ပှၤဟဲထီၣ်တၢ်အိၣ်ဖှိၣ်နီၤ, ပၣ်ဃုာ်ဝဲဒၣ်ဒီးပယီၤကၠိဖိ တၢ်ကတိၤဖုၣ်လၢ ABSDF, ပၣ်စ့ၢ်ကီးဒီး Arakan ပှၤရခၢၣ်သ့ၣ်တဖၣ် ALP, မ့ၢ်ဘျီန့ၣ် ပၣ်ဃုာ်ဒီး Chin အတၢ်ကတိၤဖုၣ်န့ၣ် CNF ဒီးပၣ်ဃုာ်စ့ၢ်ကီးဒီး ကညီသူၣ်ထီၣ် ကညီသုးလၢသုးခိၣ်မိၤၡ့တခီ လၢ DKBA ဒီးပၣ်ဃုာ်စ့ၢ်ကီးဒီး ကညီတၢ်မုာ်တၢ်ခုၣ်ကရၢလၢပကိး KNU KNLA PC ဒီးပၣ်ဃုာ်စ့ၢ်ကီးဒီးကီၢ်သူလ့ၤလၢပကိးလၢ KNU ပၣ်ဃုာ်စ့ၢ်ကီးဒီးပအိၣ် PNLO ပၣ်ဃုာ်စ့ၢ်ကီးဒီးယိၤဒိၣ်လၢအမ့ၢ်ကၠီၣ်ယီၣ်စုအပှၤ RCSS SSA ပၣ်ဃုာ်စ့ၢ်ကီးဒီး Mon တဲဝဲဒၣ်လၢ NMSP ပၣ်ဃုာ်စ့ၢ်ကီးဒီးလါဟူ လၢပကိး LDU သ့ၣ်တဖၣ်န့ၣ်လီၤ. ပှၤဟဲထီၣ်တၢ်အိၣ်ဖှိၣ်သ့ၣ်တဖၣ် အကရၢဒီးအမံၤအသၣ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်တၢ်ကစီၣ်ဖုၣ်ဖုၣ်ကိာ်ဖိသၢခါ လၢဟဲပာ်ဖျါဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်တမံၤန့ၣ် တၢ်ဘၣ်သဂၢၢ်လိာ်သး သုးက့ယဲၢ်ဟီၣ်ကဝီၤပူၤ ပယီၤဟဲထီၣ်ဝဲဒၣ်တၢ်လီၢ် ဒီးတိာ်ပာ်ဝဲဒၣ်လၢကဟံးန့ၢ်ဝဲဒၣ်တၢ်လီၢ်န့ၣ် တလးအီခိၣ် ထံဒိၣ်ထၣ်ဟီၣ်ကဝီၤ ဖဲသုးက့ယဲၢ်ဖဲလါထီၣ် 8 သီ, ဒီးခံခါတခါန့ၣ် ပယီၤမၤလီၤကမၢကမၣ်အသး လၢအူစီၤထ့ဟဲလီၤတဲာ်တၢ် ဘၣ်ဃးဒီး Rohingya အတၢ်ဂ့ၢ်တၢ်ကျိၤလၢကဆှၢက့ၤဝဲဒၣ် ကတူၢ်လိာ်က့ၤဝဲဒၣ်မ့ၢ်နီၤ, ဒီးသၢခါတခါန့ၣ် မ့ၢ်ဝဲဒၣ်တၢ်အိၣ်ဖှိၣ် လၢကလုာ်ဒူၣ်လၢအဖီၣ်စုကဝဲၤလၢမၤတၢ်မုာ်တၢ်ခုၣ်သ့ၣ်တဖၣ် အတၢ်အိၣ်ဖှိၣ် 24 ဝီတဝီဖဲဝ့ၢ်ကံၢ်မဲ တၢ်လီၢ်ကိးဝဲဒၣ်လၢ โรงแรมคุ้มภูคำ ဝ့ၢ်ကံၢ်မဲပူၤန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်သၢခါ လၢဒုးသ့ၣ်ညါဒုးနၢ်ဟူဒီပုၢ်ဒီဝဲၢ်လၢမုၢ်တနံၤညါအံၤန့ၣ်လီၤ. တၢ်ဘျုးဒိၣ်မးလီၤ.